ဟါလၢအဂ့ၤ ကိးဒံနီၢ်ဂၤဒဲး ဟါလၢအဂ့ၤနီၤ, အိၣ်ဆူၣ်အိၣ်ချ့ ကိးဒံနီၢ်ဂၤဒဲးလီၤမ့ၢ်ဧါ. ကဲ တနံၤညါအံၤန့ၣ် ပကတဲဘၣ်ဃးဝဲဒၣ် သးစၢ်မုၣ်ဖိတဂၤ လၢအမၤသံဝဲဒၣ်အတၢ်အဲၣ်တီ ဃုာ်ဝဲဒၣ်ဒီးအတၢ်အဲၣ်တီအသကိးတဂၤဒၣ်ဝဲ လၢ car crash မ့ၢ်နီၤ, လၢအနီၣ်ဝဲဒၣ်သိလ့ၣ် ဒီးအသးဝဲဒၣ် ဂီၤပာ်ဒူၣ်ကပၤ လၢအကကူးသံလီၤအသး ဒီးပာ်ဃုာ်စ့ၢ်ကီးဝဲဒၣ်ဒီးအတၢ်အဲၣ်တီဒီးအတၢ်အဲၣ်တီအသကိးတဂၤနီၤ, ပကတဲဝဲဒၣ်တၢ်ဂ့ၢ်ဝဲန့ၣ်နီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ် ကအိၣ်ခိးဝဲဒၣ်သ့တစဲးနီၤ, လၢပှၤလၢကဟဲနုာ်လီၤဝဲဒၣ် live သ့ၣ်တဖၣ် ဖဲန့ၣ်အဆၢကတီၢ်န့ၣ် ကတဲဝဲဒၣ်တစဲးဖိလၢတနံၤညါအံၤန့ၣ် ဘၣ်တၢ်မၤဝဲဒၣ် လါခုကံၢ်စုနီၤ, လၢအဝဲန့ၣ် Minnesota ဖဲအံၤ လဲၤသးဂ့ၤဘၣ်ဘၣ်ဒီးပထံၣ်ဘၣ်ဝဲဒၣ် Karen Culture Organization of Minnesota နီၤ, ပှၤကညီတၢ်ဆဲးတၢ်လၤတၢ်ကရၢကရိလၢ Minnesota ဒၣ်ဝဲသးစၢ်သ့ၣ်တဖၣ်နီၤ, အဝဲသ့ၣ်ကရၢကရိဂဲၤကျဲၤဝဲအဂ့ၤကတၢၢ်ဒီးပထံၣ်ဘၣ်ဒၣ်တၢ်ဂဲၤကျဲၤသ့ၣ်တဖၣ်အါမး, ဒီးယထံၣ်ဘၣ်စ့ၢ်ကီးဝဲဒၣ်လၢ community အဂၤနီၤ, လၢပှၤတဝၢအဂၤလၢအဝဲန့ၣ် North Carolina, South Carolina ဖဲန့ၣ်တပၤစ့ၢ်ကီး အဝဲသ့ၣ် မၤစ့ၢ်ကီးဝဲဒၣ် တၢ်ကံၢ်စုနီၤ, လါခုကံၢ်စုအမုၢ်နံၤနီၤ, အဃိသတးန့ၣ် ပထံၣ်ဘၣ်ဒၣ်မ့ၢ်ဝဲဒၣ်တၢ်သးခုလီၤနီၤ. ဒီး okay ခဲအံၤန့ၣ် ပကတဲဘၣ်ဃးဝဲဒၣ်တနံၤညါအံၤနီၤ, main story နီၤ, တၢ်ဂ့ၢ်အခိၣ်သ့ၣ်ကတၢၢ် မ့ၢ်တၢ်သီၣ်ခါန့ၣ်မနုၤဘၣ် ကျိဟီၣ်အသ့ၣ်ညါဘၣ်. Okay နီၤ, ကဲ main story တနံၤညါအံၤနီၤ, တနံၤညါအံၤန့ၣ် တၢ်ဂ့ၢ်တၢ်ကျိၤလၢယကတဲန့ၣ် ဘၣ်ဃးဝဲဒၣ်သးစၢ်မုၣ်တဂၤအံၤ, ဒီးခဲအံၤန့ၣ်နီၤ နမ့ၢ်ကွၢ်ဝဲဒၣ်လၢ social media ပူၤန့ၣ် အဝဲအဂ့ၢ်အကျိၤဒၣ်ဝဲန့ၣ် ပှၤစဲဝံၤစါဝဲဒၣ်ဒိၣ်နီၢ်မး, ဘၣ်မနုၤဃိလဲၣ်နီၤ, အဝဲဒၣ်ဝဲန့ၣ် ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ Hell Wheeler နီၤ, စံးတၢ်န့ၣ် ပှၤလၢအဆှၢဝဲဒၣ်ပှၤလၢအဝဲန့ၣ် လၢရၣ်လၢတၢ်သံမ့ၢ်နီၤ, ဒီးဘၣ်မနုၤဃိလဲၣ် သးစၢ်ဝဲအံၤနီၤ လၢအသးနံၣ်ဆၢဆၣ်ဖိဝဲအံၤန့ၣ် အတၢ်မူတၢ်ရါဒၣ်ဝဲန့ၣ် ဒိၣ်ဝဲဒၣ်ဆံးအါလဲၣ် လၢတၢ်ဘၣ်စံၣ်ညီၣ်ဝဲဒၣ်လၢကဘၣ်လီၤဘၣ်ဒၣ်ဃိာ်တစိၤသးနီၤ, ဒီးအသးနံၣ်န့ၣ် 20, ဒီးဖဲလၢအဝဲမၤကမၣ်ဝဲဒၣ်တၢ်နီၤ တၢ်မူတၢ်ရါဆၢကတီၢ်န့ၣ် အသးနံၣ်အိၣ်ဝဲဒၣ် 19 နံၣ်, အဃိန့ၣ် တၢ်လၢအမၤကမၣ်ဝဲန့ၣ်မ့ၢ်ဝဲဒၣ်မနုၤလဲၣ်နီၤ, သးစၢ်မုၣ်ဝဲအံၤန့ၣ် အမံၤမ့ၢ်ဝဲဒၣ် Mackenzie Shirilla နီၤ, Mackenzie Shirilla ဒၣ်ဝဲ, ဒီးအဝဲဒၣ်ဝဲန့ၣ်နီၤ လၢ 2022 ပူၤဖဲန့ၣ် လၢလါ July ဒၣ်ဝဲဖဲန့ၣ်န့ၣ်နီၤ အဝဲဒၣ်ဝဲန့ၣ် ကူၣ်ဝဲဒၣ်လၢကမၤသံလီၤဝဲဒၣ်အသး, ဒီးဖဲန့ၣ်န့ၣ် လၢအကမၤသံလီၤအသးန့ၣ်နီၤ suicide မ့ၢ်နီၤ တမ့ၢ်ထဲအကစၢ်တဂၤဘၣ်နီၤ, ပာ်ဃုာ်ဝဲဒၣ်ဒီး အတၢ်အဲၣ်တီလၢအမ့ၢ်ဝဲဒၣ် Russell ဒီးအတၢ်အဲၣ်တီအသကိးခွါတဂၤနီၤ ပာ်ဃုာ်ဝဲဒၣ်လၢအဝဲအတၢ်ကူၣ်ထီၣ်ဖးလီၤဝဲန့ၣ် ဒီးပှၤသးစၢ်ခံဂၤအံၤနီၤ Dominic Russell လၢအမ့ၢ်ဝဲဒၣ်အဝဲအတၢ်အဲၣ်တီဒၣ်ဝဲ, ဒီးအတၢ်အဲၣ်တီအသကိးခွါလၢအမ့ၢ်ဒၣ် Devon Flanagan ဒၣ်ဝဲန့ၣ် ဘၣ်သံဝဲဒၣ်လၢအဝဲအဃိန့ၣ်လီၤနီၤ, လၢအသးဝဲဒၣ်ကါအဃိန့ၣ်နီၤ ပကကွၢ်ဝဲဒၣ်အဝဲ အတၢ်ဂ့ၢ်တၢ်ကျိၤဝဲအံၤနီၤ, ကဲထီၣ်အသးနီၤ. Okay, တၢ်ကဲထီၣ်ဝဲဒၣ်အသးနီၤ ပကကွၢ်ဝဲဒၣ်ထံနီၤ, ဒီးသးစၢ်မုၣ်ဝဲအံၤန့ၣ်နီၤ လၢ July, လါ July နီၤ, လါ July အပူၤဖဲန့ၣ်လၢ 2022 တဝဲန့ၣ် ဘၣ်ဝဲဒၣ်လၢ တၢ်ခံဆၢကတီၢ်နီၤ, အဝဲနီၣ်ဝဲဒၣ်သိလ့ၣ်နီၤ, နီၣ်ဝဲဒၣ်သိလ့ၣ်တခိၣ်ဒီးတဲဒၣ်လၢအဝဲအီဝဲဒၣ် ညၣ်ဖီတဝဲနီၤ, လၢအဝဲကကူးသံလီၤဝဲဒၣ်အသးအဂီၢ် ဒီးကတဲာ်သံလီၤဝဲဒၣ်အသးလၢသိလ့ၣ်န့ၣ် အဝဲအီဝဲဒၣ်ညၣ်ဖီ အီမူၤဝဲအသး ဒ်သိးနမ့ၢ်အီညၣ်ဖီန့ၣ် နသူၣ်နသးတဝဲန့ၣ် ဆူၣ်ထီၣ်မ့ၢ်ဧါနီၤ, လီၤဂာ်ဒ်သိး high မ့ၢ်နီၤ, ဘျီဒ်န့ၣ် အဝဲအီဝဲဒၣ်ညၣ်ဖီ, မ့ၢ်ဝံၤန့ၣ် လၢတၢ်ဂ့ၢ်မနုၤဃိအဝဲတဝဲန့ၣ် ကဘၣ်ထၢနုာ်ဝဲဒၣ်နီၤ, အတၢ်အဲၣ်တီဒီးအတၢ်အဲၣ်တီအသကိးတဝဲလၢသိလ့ၣ်ပူၤအီၤဒ်န့ၣ်နီၤ ပတသ့ၣ်ညါဘၣ်နီၤ, ဘၣ်ဆၣ်ဒီးနီၤ တၢ်ကဲထီၣ်န့ၣ်နီၤ သးစၢ်ခံဂၤနီၤ, သးစၢ်ခံဂၤန့ၣ်နီၤ ဘၣ်သံဝဲဒၣ်, ဘၣ်ဆၣ်ဒီးနီၤ Mackenzie လၢအကကူးသံလီၤဝဲဒၣ်အသးဟီဒ်န့ၣ်နီၤ တသံဝဲဒၣ်ဘၣ်နီၤ, ဒီး အတၢ်အဲၣ်တီလၢအမ့ၢ်ဒၣ် Dominic Russell န့ၣ် အသးနံၣ် 20 ဒီးအသကိးဝဲန့ၣ်နီၤ အသးနံၣ် 19 နံၣ်လီၤနီၤ, ဒီး ကဲထီၣ်ဝဲဒၣ်လၢနီၤ July လၢအပူၤကွံာ်တနံၣ်တဝဲန့ၣ်နီၤ တဲဒၣ် Sheila တဝဲဖဲန့ၣ်အသးနံၣ်ဝဲဒၣ် 17 နံၣ် ဒီးအနီၣ်ဝဲဒၣ်သိလ့ၣ်လၢအမ့ၢ်ဒၣ် Toyota Camry ဒီး ဝ့ၢ်လၢတၢ်လီၢ်တၢ်ကျဲလၢတၢ်ကဲထီၣ်န့ၣ် မ့ၢ်ဒၣ်လၢ Strongsville, Ohio နီၤ, လၢ Strongsville, Ohio ဖဲန့ၣ်နီၤ ဘၣ်ဝဲဒၣ်လၢ အဝဲတဝဲန့ၣ် ကကူၣ်သံလီၤဝဲဒၣ်အသး ဒီးတဲဒၣ်တချုးဒ်လၢတၢ်ကဲထီၣ်ဒံးဘၣ်န့ၣ် အဝဲတဝဲန့ၣ်နီၤ Sheila တဝဲန့ၣ် လဲၤဝဲဒၣ်လၢတၢ်လီၢ်ဝဲန့ၣ်နီၤ လဲၤဒ်သိးနီၣ်ကွၢ်ဝဲဒၣ်နီၤ ပလံး investigate ထံၣ်ဝဲဒၣ်လၢအဝဲအ phone တဝဲန့ၣ် ဖျါဝဲဒၣ်လၢတၢ်လီၢ်ဖဲန့ၣ် စံးတၢ်န့ၣ် အဝဲလဲၤကၠီလိဘၣ်သးနီၤ လၢအကကူၣ်သံလီၤဝဲဒၣ်အသးဒ်လဲၣ်. ဒီးဘၣ်မနုၤဃိလၢအကကူၣ်သံလီၤအသးလဲၣ်. ဒီးဘၣ်မနုၤဃိလၢအကကူၣ်သံလီၤအသးန့ၣ်နီၤ အကဘၣ်ထၢနုာ်ဃုာ်ဝဲဒၣ်နီၤ စံးတၢ်န့ၣ် အကဘၣ်မၤပၣ်ဃုာ်မၤဘျါစဲမၤဘၣ်ထွဲဝဲဒၣ်ဒီး ပိာ်ခွါခံဂၤလဲၣ်ဟီဒ်န့ၣ်နီၤ ဖဲအံၤန့ၣ် ပတသ့ၣ်ညါဘၣ်. ဘၣ်ဆၣ်ဒီးမ့မ့ၢ် Dominic န့ၣ် မ့ၢ်ဝဲဒၣ်အဝဲအတဲာ်တီနီၤ ဒီးအဝဲတဂၤန့ၣ် မ့ၢ်ဝဲဒၣ်အဝဲအတဲာ်တီအသကိးဒ်န့ၣ်နီၤ. အဃိသတးန့ၣ် အဝဲတဝဲန့ၣ်နီၤ နီၣ်ဝဲဒၣ် အီၣ်မူၤဝဲဒၣ်အသးလၢညါဖီ မ့ၢ်ဝံၤန့ၣ် နီၣ်ဝဲဒၣ်သိလ့ၣ်တဝဲန့ၣ်နီၤ ယီၢ်ဝဲဒၣ်နီၤ ယီၢ်ဝဲဒၣ်ခီၣ်တုၤလၢအလၢာ်အကတၢၢ်လၢ 100 ညါနီၤ ဒီးတုၤလၢသိလ့ၣ်တခိၣ်တဝဲန့ၣ်နီၤ တဲဝဲဒၣ်ဂီၤပာ်ဒူၣ်နီၤ နကွၢ်ဝဲဒၣ်သိလ့ၣ်တခိၣ်န့ၣ် လီၤသဘှံးဝဲဒၣ်ခဲလၢာ်ခဲဆ့ညါနီၤ. သိလ့ၣ်တခိၣ်ဝဲအံၤန့ၣ်နီၤ တဲဝဲဒၣ်ဂီၤပာ်ဒူၣ် ဘျီဒ်န့ၣ်နီၤ ပှၤသးစၢ်ခံဂၤလၢသိလ့ၣ်ပူၤတဝဲန့ၣ်နီၤ သံဝဲဒၣ် သံဝဲဒၣ် မ့မ့ၢ်ဝဲဒၣ်လၢ Sheila McKenzie တခီန့ၣ် အဝဲအီၤဒ်န့ၣ်တသံဘၣ် မူဝဲဒၣ် ဘၣ်ဆၣ်ဒီး အဝဲဘၣ်ထီၣ်ဝဲဒၣ်ကွီၢ်ဘျီၣ်နီၤ အဝဲထီၣ်ဝဲဒၣ်လၢ ကွီၢ်ဘျီၣ်တဝဲ ဒီး တၢ်ထံၣ်န့ၢ်ဝဲဒၣ်လၢအဝဲအတၢ်ကမၣ်အိၣ်ဒီးဝဲနီၤ အဃိသတးန့ၣ် စံၣ်ညီၣ်ကွီၢ်တဝဲ စံၣ်ညီၣ်ဝဲဒၣ်အီၤနီၤ လၢအဝဲတဝဲန့ၣ် ကဘၣ်လီၤဘၣ်ဝဲဒၣ်ဃိာ်တစိၤသးနီၤ. ဘၣ်ဆၣ်ဒီး Sheila အမိၢ်တဝဲန့ၣ်နီၤ အဝဲ testify နီၤ ပာ်ဖျါထီၣ်ဝဲဒၣ်တၢ်အုၣ်ကီၤလၢ ကွီၢ်ဘျီၣ်ပူၤ ဒီးတဲဒၣ်လၢအဖိမုၣ်တဝဲန့ၣ်နီၤ ဘၣ်တၢ်ထံၣ်န့ၢ်ဝဲဒၣ်လၢအအိၣ်ဝဲဒၣ်ဒီး disorder နီၤ လၢအမ့ၢ်ဝဲဒၣ်ဒ်သိး အသးပ့ၤနီၣ်အသးလၢဒ်သိး sodium ဒီး hydration level too low နီၤ. စံးတၢ်န့ၣ် လၢအမိၢ်ပှၢ်ပူၤတဝဲန့ၣ်နီၤ ထံသဟီၣ်သ့ၣ်တဖၣ်စှၤနီၤ ဒီး sodium စှၤအဃိန့ၣ်နီၤ အဝဲတဝဲန့ၣ်နီၤ သးပ့ၤနီၣ်အသးဒ်န့ၣ်ကဲထီၣ်ဝဲဒၣ်သ့ ဒီးတဲဝဲဒၣ်လၢနီၤ တၢ်ကဲထီၣ်သးတခီအံၤန့ၣ် လၢအဝဲ speed နီၤ အဝဲယီၢ်ဝဲဒၣ်သိလ့ၣ်ဆူၣ်ဆူၣ်နီၤ လၢအတဲဝဲဒၣ်သိလ့ၣ်လၢ ကမၤသံလီၤဝဲဒၣ်အသးဝဲအံၤန့ၣ် အမိၢ်တခီတဲဒၣ်လၢနီၤ အဖိမုၣ်တဝဲန့ၣ်နီၤ မ့ၢ်ဝဲဒၣ်လၢ pass out နီၤ စံးတၢ်န့ၣ် လီၤဂာ်ဝဲဒၣ်ဒ်သိးလၢအသးပ့ၤနီၣ်အသးဒ်န့ၣ်ကဲထီၣ်ဝဲဒၣ်သးနီၤ ဒီး ဘၣ်ဆၣ်ဒီးနီၤ မ့မ့ၢ်ဝဲဒၣ်စံၣ်ညီၣ်ကွီၢ်ဒီး စံၣ်ညီၣ်ကွီၢ်ကရၢတခီဒ်န့ၣ်နီၤ ထံၣ်ဝဲဒၣ်လၢနီၤ တၢ်တနံၤဝဲန့ၣ်နီၤ စံးတၢ်န့ၣ်နီၤ လၢလါ July နီၤ အပူၤတဝဲလၢ 2022 ဖဲန့ၣ်တဝဲန့ၣ်နီၤ Sheila တဝဲန့ၣ်နီၤ အဝဲတဝဲန့ၣ်နီၤ ဃုထၢဝဲဒၣ်လၢတၢ်သံနီၤ she choose death နီၤ အဝဲဃုထၢဝဲဒၣ်လၢတၢ်သံလၢကကူၣ်သံဝဲဒၣ်နီၤ အဝဲန့ၣ် အကစၢ်သးဒီးပှၤသးစၢ်ခံဂၤန့ၣ်နီၤ ဒီးအဝဲတဝဲန့ၣ်နီၤ နီၣ်ဝဲဒၣ်သိလ့ၣ် အီၣ်မူၤသးညါဖီ နီၣ်ဝဲဒၣ်သိလ့ၣ်ဝဲန့ၣ် ယီၢ်ဝဲဒၣ်တုၤလၢအမီၢ်လၢာ်ကတၢၢ်နီၤ ဒီးသးစၢ်ခံဂၤလၢအသိလ့ၣ်ပူၤသံနီၤ အဝဲအီၤဒ်န့ၣ်တသံဝဲဒၣ်ဘၣ်နီၤ ဒီးအဝဲဘၣ်လီၤဘၣ်ဝဲဒၣ်ထီၣ်တစိၤသးလီၤ. ဘၣ်ဆၣ်ဒီးနီၤ သးစၢ်ပိာ်ခွါတဂၤလၢ အသံဝဲဒၣ်နီၤ လၢအမ့ၢ်ဒၣ် Sheila အတဲာ်တီဝဲအံၤအီၤဒ်န့ၣ်နီၤ အပၢ်တခီဒ်န့ၣ်တဲဝဲဒၣ်နီၤ တၢ်ကဲထီၣ်သးအံၤန့ၣ် မ့ၢ်ဒၣ်တၢ်လီၤသးဘၣ်ဒိဖးဒိၣ်ညါ ဒီးပဖိခွါလၢအလီၤမၢ်န့ၢ်ပှၤနီၤ ဒီးဃုဝဲဒၣ်ဒီးသးစၢ်ပိာ်ခွါတဂၤအံၤနီၤ လၢအမ့ၢ်ဝဲဒၣ် Dominic အသကိးနီၤ Devon နီၤ အဝဲ Devon နီၤ အဝဲအပၢ်စ့ၢ်ကီးနီၤ တဲဝဲဒၣ်လၢနီၤ တၢ်လီၤမၢ်ဝဲအံၤန့ၣ် အဝဲသ့ၣ်တမ့ၢ်လၢအဒိးန့ၢ်ဘၣ်က့ၤဒၣ်တသ့ ဒိးန့ၢ်ဘၣ်ဒၣ်အဖိခွါသ့ၣ်တဖၣ်ကသ့လၢၤဘၣ်. ဘၣ်ဆၣ်ဒီးနီၤ တအဲၣ်ဒိးဝဲဒၣ်လၢ သးစၢ်မုၣ်နီၤ Sheila ဝဲအံၤန့ၣ် ကလီၤဘၣ်ဝဲဒၣ်ဃိာ်တစိၤသးစ့ၢ်ကီးဘၣ်. ဘၣ်မနုၤဃိလဲၣ်နီၤ အသးနံၣ်အိၣ်ဝဲဒၣ် 19 နံၣ်နီၤ တၢ်ကဲထီၣ်အခါန့ၣ် အသးနံၣ်အိၣ် 17 နံၣ်ဒီးခဲအံၤန့ၣ် အသးအိၣ် 19 နံၣ်မ့ၢ်နီၤ. ဒီးဘၣ်မနုၤဃိလဲၣ်နီၤ အဝဲမ့ၢ်လီၤဘၣ်ဒၣ်ဃိာ်တစိၤသးဒီး အတၢ်အိၣ်မူတဝဲန့ၣ်နီၤ ကလၢာ်ကတၢၢ်ကွံာ်ဖဲန့ၣ်ဒီး တမ့ၢ်ဝဲဒၣ်လၢ တၢ်ဂ့ၢ်လၢ အကဟဲက့ၤစိာ်က့ၤဝဲဒၣ်သးစၢ်ခံဂၤလၢအသံစ့ၢ်ကီးဘၣ်နီၤ. အဃိန့ၣ်နီၤ ပှၤသးစၢ်ခံဂၤလၢအသံဒၣ်လဲာ်အမိၢ်ပၢ်န့ၣ်မ့ၢ်နီၤ မ့ၢ်ပှၤလၢအသူၣ်ဂ့ၤသးဝါ ဒီးအဝဲသ့ၣ်တဲဒၣ်နီၤ အတအဲၣ်ဒိးထံၣ်ဝဲဒၣ်သးစၢ်မုၣ်ဝဲအံၤန့ၣ်နီၤ ကလီၤဘၣ်ဝဲဒၣ်ဃိာ်တစိၤသးဘၣ်. ဒီး တဆၢဝဲဒၣ်ဒ်သိးအဝဲကတူၢ်ဘၣ်တၢ် လၢကအိၣ်ဘၣ်လၢဟီၣ်ခိၣ်ပူၤတစိၤသးဒ်န့ၣ်ဘၣ်မ့ၢ်နီၤ. အဃိန့ၣ်နီၤ သးစၢ်မုၣ်ဝဲအံၤဟီဒ်န့ၣ်နီၤ အဝဲအမိၢ်ပၢ်သ့ၣ်အီၤဒ်န့ၣ် devastate နီၤ စံးတၢ်န့ၣ်အသးဘၣ်ဒိဒိၣ်မးနီၤ လၢအဝဲတဝဲန့ၣ် တၢ်စံၣ်ညီၣ်ဝဲဒၣ်လၢအကဘၣ်လီၤဘၣ်ဝဲဒၣ်ဟီၣ်ခိၣ်တစိၤသးန့ၣ်လီၤနီၤ. အဃိသတးန့ၣ် တၢ်ဝဲအံၤန့ၣ်နီၤ မ့ၢ်ဒၣ်တၢ်ဒိတဲာ်နီၤ တၢ်လၢသးစၢ်နီၤ သးစၢ်တဝဲန့ၣ် အတၢ်ဆိကမိၣ်တဝဲတထီၣ်ဘးဘၣ် ဒီး အါစုအါဘျီန့ၣ် အတၢ်တူၢ်ဘၣ်န့ၣ်အိၣ်ဝဲဒၣ်ဒ်လဲၣ်န့ၣ်နီၤ မိၢ်ပၢ်သ့ၣ်တဖၣ်တသ့ၣ်ညါဘၣ်ဒီး ပှၤတသ့ၣ်ညါဘၣ်ဒီး အကမၤတၢ်ဒ်လဲၣ်န့ၣ် ပှၤတသ့ၣ်ညါဘၣ်. အဃိန့ၣ်နီၤ သးစၢ်တဂၤအံၤန့ၣ်နီၤ အတဆိကမိၣ်ထံဆးဝဲဒၣ်နီၤ တၢ်လၢအကမၤဝဲန့ၣ် အတဆိကမိၣ်ဝဲဒၣ်ထံထံဆးဆးဘၣ်နီၤ ဒီးလီၤဂာ်ဝဲဒၣ်လၢနီၤ တချုးဒ်လၢ ပလဲၤဖီၣ်ဒံးဝဲဒၣ်အီၤလၢအကဘၣ်လီၤဘၣ်ထီၣ်ဒံးဘၣ်န့ၣ်နီၤ တၢ်စံးဝဲဒၣ်လၢသးစၢ်မုၣ်ဝဲအံၤန့ၣ်နီၤ အ post လီၤဝဲဒၣ်လၢအဝဲန့ၣ် TikTok ပူၤနီၤ အ post လီၤဝဲဒၣ် video လၢ TikTok ပူၤဒီးတဲဝဲဒၣ်လၢနီၤ I'm just one of those girls that can do a lot of drugs and not die နီၤ တဲဝဲဒၣ်လၢအဝဲန့ၣ် သးကဲဝဲဒၣ်ပှၤသးစၢ်တဂၤလၢအအီတၢ်မူၤတၢ်ဘှီဒီဒူၣ်တဂၤနာ်က့ အတသံဘၣ်နီၤ. အဃိန့ၣ်နီၤ လၢအသကိးတဝဲနီၤ အသကိးတဝဲန့ၣ်နီၤ ဒီးအတၢ်အဲၣ်တီတဝဲနီၤ ဘၣ်သံဝဲဒၣ်လၢအဝဲအဃိဝဲအံၤန့ၣ်နီၤ လီၤဂာ်ဝဲဒၣ်လၢအတၢ်တူၢ်ဘၣ်တအိၣ်နီတမံၤဘၣ်နီၤ. တုၤဒၣ်လဲာ်လၢအဘၣ်တဲဒၣ်တၢ်ကန့ၣ် တဲဒၣ်လၢအီ သးသကိး သးတၢ်အဲၣ်တီန့ၣ် တကြၢးသံဘၣ် သးသ့ၣ်နီၣ်ဝဲဒၣ်အီၤဒိၣ်မးနီၤ. ဘၣ်ဆၣ်ဒီးတဲဒၣ်လၢသးကဲဒၣ်ပှၤတဂၤလၢ အဲၣ်ဒိးစံးတၢ်န့ၣ်နီၤ တဲဒၣ်လၢသးအီဝဲဒၣ်တၢ်မူၤတၢ်ဘှီနာ်က့ သးတဘၣ်နီတမံၤဘၣ် ကးတံာ်နာ်က့နီၤ မ့မ့ၢ်အသကိးဒ်န့ၣ် ကးတံာ်ဒီးသံနီၤ. အဲၣ်ဒိးတဲဒၣ်လၢတၢ်ဝဲန့ၣ်တမ့ၢ်ဝဲဒၣ်တၢ်ကမၣ်ဘၣ်, ဘၣ်ဆၣ်ဒီးတၢ်ဝဲန့ၣ်မ့ၢ်ဒၣ်တၢ်ကမၣ်လီၤ. တချုးဒ်လၢတၢ်ကဲထီၣ်ဘၣ်န့ၣ် အဝဲလဲၤနီၣ်ဘၣ်စၢၤသိလ့ၣ်လၢတၢ်လီၢ်ဖဲန့ၣ် လဲၤဃုသ့ၣ်ညါဝဲဒၣ် လၢအကနီၣ်တံာ်သံလီၤအသးလၢကျဲဒ်လဲၣ်နီၤ. မ့ၢ်ဝံၤန့ၣ် တၢ်တဟါန့ၣ် အဝဲ ကိးအသကိးခံဂၤန့ၣ် အတၢ်အဲၣ်တီမ့ၢ်ဧါဒီး အတၢ်အဲၣ်တီသကိးအီမူၤဝဲဒၣ်အသးလၢညါဖီမ့ၢ်ဝံၤန့ၣ် အနီၣ်ကါ. အဃိသတးန့ၣ် တၢ်ခဲလၢာ်ခဲဆ့န့ၣ် မ့ၢ်ဝဲဒၣ်အတၢ်ဃုထၢလီၤမ့ၢ်နီၤ. အဃိန့ၣ်နီၤ လီၤသးဘၣ်ဒိဒိၣ်မးနီၤ လၢသးစၢ်ခွါခံဂၤဝဲအံၤနီၤ, သးစၢ်ခွါခံဂၤဝဲအံၤ လၢအခါဆူညါအိၣ်ဒံးဝဲဒၣ်ဖးထီဒ်န့ၣ်နီၤ, ဘၣ်သံဝဲဒၣ်လၢနီၤ ပိာ်မုၣ်သးစၢ်တဂၤအံၤနီၤ လၢအတၢ်ဃုထၢတဝဲနီၤ လၢအတပာ်လုၢ်ပာ်ပှ့ၤဒီးပာ်လုၢ်ပာ်က့ၤဝဲဒၣ်နီၤ အဝဲန့ၣ်ပှၤသးသမူဘၣ်ဒီး တဆိကမိၣ်တၢ်ထံထံဆးဆးဘၣ်နီၤ. အဃိသတးန့ၣ်နီၤ တၢ်ကဲထီၣ်သးဝဲဒၣ်ဒ်န့ၣ်လီၤနီၤ. အဃိန့ၣ် သုဝဲသ့ၣ်တဖၣ် သုအိၣ်ဝဲဒၣ်ဒီး ဖိသ့ၣ်တဖၣ်မ့ၢ်ဂ့ၤနီၤ ပကဘၣ်ကွၢ်ဝဲဒၣ်အဝဲသ့ၣ်နီၤ ဒ်သိးတရ့ဘၣ်ဝဲဒၣ်ပှၤသ့ၣ်တဖၣ်လၢ အကကဲထီၣ်တၢ်လီၤပျံၤလီၤဘၣ်ယိၣ်ဒီးမၤဟးဂီၤဝဲဒၣ်တၢ်အိၣ်မူတဂ့ၤအဂီၢ်မ့ၢ်ဂ့ၤဒီး ဒ်သိးပကစၢ်ဖိတဝဲန့ၣ်နီၤ အတၢ်တူၢ်ဘၣ်အိၣ်ဒ်လဲၣ် အတၢ်လဲၤခီဖျိအိၣ်ဒ်လဲၣ်န့ၣ်နီၤ ပကဘၣ်ကွၢ်စ့ၢ်ကီးဝဲဒၣ်န့ၣ်လီၤနီၤ. ပဝဲပကဲဝဲဒၣ်ပှၤကညီန့ၣ် ပကွၢ်ဒၣ်လၢပလုၢ်လၢ်န့ၣ် အါတက့ၢ်န့ၣ် ပတကတိၤသကိးတၢ်ဒီးပဖိဒ်သိးသံကွၢ်အဝဲသ့ၣ်တၢ်တူၢ်ဘၣ်တၢ်မၤသးဒ်လဲၣ် ဟ့ၣ်တၢ်ဆၢကတီၢ်ဒိကနၣ်အဝဲသ့ၣ်န့ၣ် တအိၣ်ကြီဘၣ်မ့ၢ်နီၤ. အဃိန့ၣ် အါစုအါဘျီန့ၣ်နီၤ နထံၣ်ဘၣ်ဒၣ်သးစၢ်သ့ၣ်တဖၣ်နီၤ ဟးလၢဟံၣ် ဟးထီၣ်လၢဟံၣ်ဃီ ဟးသူတၢ်မူၤတၢ်ဘှီနီၤ မ့တမ့ၢ်ဒၣ်ဒီးလူၤသးမၤတၢ်နီၤ တဘျီတခီၣ်န့ၣ် ပာ်ဃုာ်စ့ၢ်ကီးဝဲဒၣ်လၢပှၤဒိကနၣ်အဝဲသ့ၣ်တအိၣ်ဘၣ်နီၤ အဝဲသ့ၣ်တူၢ်ဘၣ်ဝဲဒၣ်လၢ ပှၤတပာ်လုၢ်ပာ်ပှ့ၤအဝဲသ့ၣ်ဘၣ် ပှၤ nobody listen to them ဒ်န့ၣ်မ့ၢ်နီၤ. အဃိသတးန့ၣ်နီၤ အရ့ဒိၣ်ဝဲဒၣ်ဒိၣ်မးနီၤ ဒီးသုထံၣ်ဝဲဒၣ်ဒ်လဲၣ် ဘၣ်ဃးဝဲဒၣ်လၢ သးစၢ်မုၣ်တဂၤဝဲအံၤ တၢ်စံၣ်ညီၣ်လၢကဘၣ်လီၤဘၣ်ဝဲဒၣ်ဃိးတစိၤသးန့ၣ် သုထံၣ်ဝဲဒၣ်ဒ်လဲၣ်နီၤ ဒီးသုမ့မ့ၢ်ဘၣ်ဖုဝဲဒၣ်နီၤ သးစၢ်ပိာ်ခွါခံဂၤအံၤအမိၢ်အပၢ်န့ၣ် မ့ၢ်သုပျၢ်ဝဲဒၣ်နီၤ ပိာ်မုၣ်ဝဲအံၤန့ၣ် အတၢ်ကမၣ်ကသ့ဧါနီၤ အဝဲသ့ၣ်တဖၣ်န့ၣ်နီၤ လီၤဂာ်လၢအသးဘၣ်ဒိဘၣ်စးဒီးနီၤ အပျၢ်ဝဲဒၣ်နီၤ ပှၤတဂၤအံၤအတၢ်ကမၣ်ကဲမ့ၢ်နီၤ. အဃိသတးန့ၣ် မ့ၢ်ဘၣ်ကွၢ်န့ၣ်နီၤ ပိာ်ခွါသးစၢ်က့ၤန့ၣ်နီၤ သူၣ်ဂ့ၤသးဝါဖးဒိၣ်ညါမ့ၢ်နီၤ အမိၢ်ပၢ်န့ၣ် Hello စံးဘျုး အိၣ်ဆူၣ်အိၣ်ချ့ တနံၤညါအံၤန့ၣ် သုလဲၤဘါယွၤ သုလဲၤလၢခုကံၢ်စုကဲဧါလၢသု community န့ၣ် Do they investigate her? That's why she's doing it. အဝဲန့ၣ် ယဆိကမိၣ် crash ကဲထီၣ်ဝဲန့ၣ် ပှၤ investigate အီၤမ့ၢ်နီၤ တမံၤန့ၣ် အဝဲ မူၤဒီးတၢ်ညါဖီမ့ၢ်ဧါနီၤ အဃိသတးန့ၣ် ယဆိကမိၣ်န့ၣ် အ responsibility လီၤမ့ၢ်နီၤ ဘၣ်မနုၤဃိ နမ့ၢ်မူၤဒီးသံဒီး နမ့ၢ်တၢ်သံပှၤကညီဒီး နမ့ၢ်မၤကမၣ်တၢ်န့ၣ်နီၤ တမ့ၢ်လၢပှၤကတဲလၢ အမူၤသံအတနီၣ်သးဘၣ်ဒ်န့ၣ်ဘၣ်နီၤ အမဲရကၤန့ၣ် ဒီးအဂၤတမံၤန့ၣ်နီၤ ပလီၢ်သးနီၤ ပှၤလၢအအီသံအီဂၤဆူၣ်သ့ၣ်တဖၣ် ဘၣ်မနုၤဃိလဲၣ်နီၤ ခဲအံၤန့ၣ်လၢအမဲရကၤပူၤတဝဲန့ၣ် ကီၢ်စဲၣ်တနီၤတဝဲန့ၣ် တၢ်သိၣ်တၢ်သီတၢ်ဘျၢအိၣ်ထီၣ်ဝဲဒၣ်လံလၢ ပှၤလၢအအီမူၤအသးလၢသံနီၤ ဒီးမ့ၢ်တၢ်သံဝဲဒၣ်ပှၤနီၤ မ့ၢ်တၢ်သံဝဲဒၣ်ပှၤန့ၣ် ဒီးပှၤအဖိမ့ၢ်အိၣ်လီၤတဲာ်နီၤ ခွံတလးလီၤ. အဒိ နတဲသံဘၣ်ဒၣ်ပှၤမိၢ်ပှၤပၢ်ဒီးအဖိအိၣ်လီၤတဲာ်န့ၣ် နကဘၣ်လီၤဝဲဒၣ်ဖိသၣ်ဝဲန့ၣ်အပျ့ၤတုၤလၢအပှဲၤဒီး 18 နံၣ်နီၤ. အဃိသတးန့ၣ်နီၤ ပဟဲအိၣ်လၢအမဲရကၤန့ၣ် ပလုၢ်အီၣ်လီၤပကစၢ်ဟံၣ်ဖိဃီဖိမးပီနံၤလီၤ. အဃိသတးန့ၣ် ယနၢ်ဟူဝဲဒၣ်နီၤ လၢပှၤကညီတဝၢပူၤန့ၣ် အီဘံယၤအီသံနီၤ ဟးနီၣ်ကါဒံးအိၣ်ဒီဒူၣ်ညါနီၤ. ဝံသးစူၤမၤတဂ့ၤနီၤ ဘၣ်မနုၤဃိလဲၣ် လၢနဂီၢ်လီၤ. ဆိကမိၣ် it's for you, it's for your family မ့ၢ်ဧါနီၤ. နမ့ၢ်ဟးတဲသံဘၣ်ပှၤကညီန့ၣ် နကလီၤဘၣ်ထီၣ်, နတဲသံဘၣ်ပှၤမိၢ်ပှၤပၢ်န့ၣ် နဘၣ်လီၤပှၤဖိပျ့ၤနီၤ တုၤလၢပှၤဖိပှဲၤထီၣ် 18 နံၣ် နဖိနမါတဝဲန့ၣ် နမိၢ်နပၢ်နဟံၣ်ဖိဃီဖိဘၣ်အိၣ်ဒီးမဲာ်ထံမဲာ်နိနီၤ နကဘၣ်အိၣ်လၢဃိာ်ပူၤဧါနီၤ. အဃိသတးန့ၣ်နီၤ consequence အိၣ်ဒီဒူၣ်အဃိန့ၣ် တၢ်မူၤတၢ်ဘှီးန့ၣ် ဟးရှဲအီၤနီၤ ဟးရှဲအီၤနီၤ. မ့ၢ်အီပျီၢ်အီမုၢ်တဘျီတခီၣ်န့ၣ် အီလၢကစၢ်အံၤကစၢ်ဃီဝံၤမံနီၤ ကကန့ၣ်မ့ၢ်နီၤ. အဃိန့ၣ် အဲၣ်ဒိးဒုးသ့ၣ်နီၣ်ထီၣ်သုနီၤ တၢ်သိၣ်တၢ်သီတၢ်ဘျၢလၢအမဲရကၤတဝဲန့ၣ်နီၤ အိၣ်ထီၣ်ဝဲဒၣ်နီၤ လၢပှၤမ့ၢ်တဲသံဝဲဒၣ်ပှၤမိၢ်ပှၤပၢ်န့ၣ် ပှၤဘၣ်လီၤဝဲဒၣ်ပှၤဖိပျ့ၤနီၤ. အဃိန့ၣ်နီၤ မ်ပက ပလီၢ်သူၣ်ပလီၢ်သးမ့ၢ်နီၤ. She really way too young and in a life sentence. Wow, couldn't think of such a life နီၤ. I know နီၤ ယဆိကမိၣ်ဒ်အကြၢးဘၣ်တၢ်စံၣ်ညီၣ်နီၤ နာ်က့ ယဆိကမိၣ်အဝဲန့ၣ်ကပီၢ်ယၢ်လီၤဒၣ်အသးလီၤမ့ၢ်နီၤ. မုၢ်တနံၤန့ၣ် မ့ၢ်အမၤသံဘၣ်ဝဲဒၣ်လၢအဝဲအတၢ်ဃုထၢကမၣ်အဃိန့ၣ် ပှၤသံလၢခံဂၤလၢအဃိမ့ၢ်နီၤ. နာ်က့ I think maybe like ခဲအံၤန့ၣ် အဝဲအိၣ်ဝဲဒၣ်အသးနံၣ်န့ၣ် 19 နံၣ်မ့ၢ်နီၤ. မ့ၢ်လီၤဘၣ်ဝဲဒၣ်နံၣ် 20 မ့ၢ်ဝံၤန့ၣ် ဟဲက့ၤထီၣ်ဒီးကွၢ်လၢ probation ကန့ၣ်မ့ၢ်နီၤ. ဘၣ်မနုၤဃိလဲၣ် I feel like when you are young ဖဲလၢနသးစၢ်ခါန့ၣ် နမၤ stupid choice လီၤမ့ၢ်နီၤ. အဃိသတးန့ၣ် that was stupid လၢအတၢ် stupid တခါအံၤ ပှၤဘၣ်သံခံဂၤညါနီၤ. ဘၣ်ဆၣ်ဒီးယဆိကမိၣ် she should get a second chance နီၤ. အဝဲန့ၣ် လၢ မ့ၢ်အိၣ်ဃိာ်ပူၤအနံၣ် 20 ဒီး ယဆိကမိၣ်ဒီး တၢ်ပီၢ်ယၢ်လီၤသးဒီး တၢ်ထံၣ်လၢအဝဲန့ၣ်ကအိၣ်လီၤမ့ၢ်နီၤ. အဃိန့ၣ် When does US will go get you refugee people နီၤ. Okay နီၤ တၢ်ခါန့ၣ် အမဲရကၤတလဲၤဒီးဟံးန့ၢ်ဝဲဒၣ် refugee people ဘၣ်နီၤ. They don't go there and get it နီၤ. အဝဲသ့ၣ်မၤသကိးတၢ်ဒီး UN မ့ၢ်ဧါနီၤ. အဃိသတးန့ၣ် နကဘၣ်နၢ်ပၢၢ်ဝဲဒၣ် အမဲရကၤပဒိၣ်တဝဲန့ၣ် အဝဲမၤသကိးတၢ်ဒီး UN ဒီးအဝဲန့ၣ် IOM လၢအမ့ၢ်ဝဲဒၣ် International Organization of Migration မ့ၢ်ဧါ, ဒီးယိၤပဒိၣ်ပပှၢ်လၢအဘၣ်မူဘၣ်ဒါဖဲန့ၣ် အဃိသတးန့ၣ် အမဲရကၤဖဲအံၤန့ၣ် အိးထီၣ်ဝဲဒၣ်တၢ်ပျဲလၢ ပှၤဘၣ်ကီဘၣ်ခဲန့ၣ် ပကိးနီၤ, အဝဲအိးထီၣ်ဝဲဒၣ်တၢ်ပျဲ ဘၣ်ဆၣ်ဒီးဒိးသန့ၤအသးလၢ UN ဒီး IOM ဒီးယိၤပှၤဘၣ်မူဘၣ်ဒါလၢဖဲန့ၣ်တပၤတဝဲ မ့ၢ်အဝဲသ့ၣ်စးထီၣ်ဟံးပှၤလံဧါ စးထီၣ် process လံဧါမ့ၢ်နီၤ. အဃိသတးန့ၣ် ဒီပုၢ်ဝဲၢ်လၢအအိၣ်လၢ ဒဲကဝီၤလၢသးအိၣ်ဟဲလၢအမဲရကၤသ့ၣ်တဖၣ်နီၤ, အဝဲန့ၣ်သုကဘၣ်အိၣ်ခိးစူၤသးနီၤ, အဝဲန့ၣ်တၢ်ဝဲန့ၣ်တဲသ့ဒၣ်ဒ်န့ၣ်လီၤနီၤ, ကဘၣ်အိၣ်ခိးစူၤသးမ့ၢ်နီၤ. Too much drug nowadays, kids do whatever they want. True နီၤ. ဒီးအဂၤတမံၤန့ၣ် marijuana န့ၣ် ပှၤညါဖီန့ၣ် ပှၤဟ့ၣ်ပျါတၢ်ပျဲနီၤ. အဃိသတးန့ၣ် အမဲရကၤဝဲအံၤန့ၣ်နီၤ တၢ်လၢအတကြၢးတဘၣ်သ့ၣ်န့ၣ် ပှၤဆှီလီၤကၢ်လီၤအစံးတၢ်န့ၣ်နီၤ, ပှၤဟ့ၣ်တၢ်ပျဲနီၤ marijuana ညါဖီန့ၣ် ပှၤတကြၢးအီဘၣ်နီၤ, ဟ့ၣ်တၢ်ပျဲလံနီၤ. အဃိသတးန့ၣ် ပကစၢ်ဒီးပလုၢ်ပလၢ်ဒီး ပဘၣ်အိၣ်ဒီးပကစၢ်ဒၣ်ဝဲ အဝဲန့ၣ် တၢ်ပၢလီၤသး တၢ်ကီၤသူၣ်ကီၤသးလီၤ. ဘၣ်မနုၤဃိလဲၣ် ထံကီၢ်ဝဲန့ၣ် တၢ်ဟ့ၣ်ပှၤ free ခဲလၢာ်, တၢ်မၤလီၤတဲာ်ဖိမးတၢ်ဟ့ၣ်ဝဲဒၣ် free ဒံးနီၤ. အဃိသတးန့ၣ်နီၤ ထံကီၢ်လၢပအိၣ်ဝဲန့ၣ် တၢ် free အိၣ်ဝဲဒၣ်တနီၤဒုးအိၣ်အါတလၢနီၤ. Depression. Hello. Hi, နအိၣ်လၢ Korea ဒ်မ့ၢ်ဝဲလဲၣ်နီၤ. She will learn, but I also believe she should get a chance as well နီၤ. Me too နီၤ. I do believe that too. Hello, နီၣ်ဂံၢ်ဝါ, အိၣ်ဆူၣ်အိၣ်ချ့ဧါ, နီၣ်ဂံၢ်ဝါ, အိၣ်လၢ Omaha မ့ၢ်ဧါ, နမၤဝဲဒၣ်အဝဲန့ၣ် လီၢ်ခုၣ်ကံၢ်စုဧါ လၢဖဲန့ၣ်န့ၣ်. Okay နီၤ, အဝဲန့ၣ် that is all ယကွဲးလီၤဘၣ်ဝဲဒၣ်ယ ယအိၣ်ဆူၣ်အိၣ်ချ့လီၤနီၤ, ယအိၣ်ဆူၣ်အိၣ်ချ့လီၤ, I am doing good နီၤ, ယၤယအိၣ်ဆူၣ်အိၣ်ချ့လီၤ. Edit name နီၤ, current post နီၤ. ယ live ဝဲဒၣ်လၢ အဝဲန့ၣ် ပယီၤ, oops, ပယီၤကျိာ်ဘျီဘျီက့ၤ အဃိသတးန့ၣ် ယ edit ဝဲဒၣ်ယ name န့ၣ်ကမၣ်နီၤ, the current post. Alright. Hello ဝံလါ, အိၣ်ဆူၣ်အိၣ်ချ့နီၤ. ပှၤတဲယၤလၢယလီၤမၢ်ဖးယံာ်လံအဃိသတးန့ၣ်နီၤ, ပှၤဆိကမိၣ်လၢ video တဟဲထီၣ်လၢၤဘၣ်နီၤ. အဃိသတးန့ၣ် ဝံသးစူၤ follow ကဒါက့ၤဝဲဒၣ် Facebook page နီၤ, The Karen Post ဒီးလၢ YouTube စ့ၢ်ကီး The Karen Post စ့ၢ်ကီးလီၤနီၤ. ဒီးအဝဲအံၤန့ၣ်နီၤ မ့ၢ်ဝဲဒၣ်သးစၢ် Mackenzie Sheila အဂ့ၢ်နီၤ, လၢ trending နီၤ, စံးတၢ်န့ၣ် အမဲရကၤပူၤခဲအံၤန့ၣ် ဃုထီၣ်သးလီၤမ့ၢ်နီၤ. အဃိသတးန့ၣ် မ့ၢ်ဒၣ်တၢ်ဒုးသ့ၣ်ညါသု, ဒီးပကလဲၤဝဲဒၣ်ဆူညါတခါန့ၣ် နီၢ်ခိရံယါတဝဲန့ၣ် အဝဲက hack ဝဲဒၣ်နီၤ, ကျဲးစၢး hack ဝဲဒၣ် အမဲရကၤသုးအတၢ်ဂ့ၢ်တၢ်ကျိၤလၢကလုာ်ထံခိရံယါအဂ့ၢ်, ဒီးပကတဲဝဲဒၣ်လၢ Netherlands တဝဲန့ၣ် ဒီး Denmark န့ၣ် ကဟ့ၣ်ဝဲဒၣ် အဝဲန့ၣ် ကဟ့ၣ်ဝဲဒၣ် မၤဒ်လဲၣ် ထံကီၢ်လၢအဒုးဒီး Russia တဘ့ၣ်န့ၣ် just forget. Okay, အဝဲန့ၣ် ကဟ့ၣ်ဝဲဒၣ် Netherlands and Denmark န့ၣ် ကဟ့ၣ်ဝဲဒၣ် Ukraine နီၤ, Ukraine လၢ fighter jet နီၤ. အဃိန့ၣ် အိၣ်ခိးဒိကနၣ်ဘၣ်ဝဲဒၣ်တၢ်ကစီၣ်သ့ၣ်တဖၣ်နီၤ. တၢ်ဘျုးကိးဒံနီၢ်ဂၤဒဲးနီၤ, ပကလဲၤဝဲဒၣ်ဆူညါတကုာ်အဃိန့ၣ် သုမ့ၢ်တမံဒံးဘၣ်န့ၣ် အိၣ်ခိးဒိကနၣ်တက့ၢ်. သုမ့ၢ်မံန့ၣ် ဂဲၤထၢၣ်ကွၢ်လၢခဲမုၢ်ဆ့ၣ်သ့န့ၣ်လီၤနီၤ. Alright, see you.